နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တၢ်လၢပှၤမံၤလၢ Daniel အံၤန့ၣ် ယကတဲနၤ အမၤတၢ်န့ၣ် ကမၣ်ခဲလၢာ်လီၤ. တဘၣ်ပှၤသူၣ်တဘၣ်ပှၤသးနီတစဲးဘၣ်. လဲၤဃုကျိၣ်ဃုစ့ပှ့ၤန့ၢ်ပှၤကျိာ်ဒီး ကဲထီၣ်တၢ်ကမၣ်, လဲၤပှ့ၤန့ၢ်ပှၤသုးဖိတၢ်အီၣ်ဒီး ကဲထီၣ်တၢ်ကမၣ်, လဲၤခူၣ်လီၤပှၤသုးဖိသံဒီး ဒိလီၤတၢ်ဂီၤမူဒီး ကဲထီၣ်တၢ်ကမၣ်. အဃိသတးဒီးန့ၣ် ဘၣ်ဒီးတၢ်လၢယၤရၤ ယတၢ်ဂ့ၤတၢ်ဝါတအိၣ်လၢကီၢ်သူလ့ၤပူၤနီတစဲးဘၣ်. ဒီးပှၤမၢယထုးကွံာ်အဝဲဒၣ် တၢ်ဂီၤမူတခါဃီလၢ အဝဲလဲၤခူၣ်လီၤပှၤသုးဖိတခါန့ၣ်, နီၢ်ကီၢ်တၢ်လၢယဘၣ်သးတဲန့ၣ် ပခိၣ်ပနၢ်လၢအလဲၤပူၤကွံာ်သ့ၣ်တဖၣ်လၢအပူၤကွံာ်န့ၣ် အိၣ်ဒီဒူၣ်, ပှၤဒိဃာ်တၢ်ဂီၤမူသ့ၣ်တဖၣ် ပှၤဖိးလီၤဝဲဒၣ် မ့ၢ်တၢ်လၤမ့ၢ်တၢ်ကပီၤတခါ ပှၤထံဖိကီၢ်ဖိသ့ၣ်တဖၣ် ကမျၢၢ်သ့ၣ်တဖၣ် လၢဟဲက့ၤတတုၤလဲၤတတုၤဘၣ်သ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ် လၢဘၣ်တၢ်မၤန့ၢ် ပသိၣ်ဒူသ့ၣ်တဖၣ်အံၤ အတၢ်သံဃံဃံလၤလၤ, အိၣ်ဒီးအသူအသ့ၣ် အိၣ်ဒီးအလၤကပီၤကးကးနးနး, ဘၣ်တၢ်ဒိဃာ်တၢ်ဂီၤမူဒီးဘၣ်တၢ်ဖိးလီၤဃာ်ဝဲ ယဲသနာ်က့ ဒ်ယမ့ၢ်ပှၤလၢအဟးမၤစၢၤတၢ်တဂၤအသိး ယမၤဒ်န့ၣ်စ့ၢ်ကီး, ယဆၢမုၢ်လၢ် လၢပှၤလၢလဲၤတတုၤက့ၤတတုၤဘၣ်သ့ၣ်တဖၣ်ကထံၣ်ဘၣ်ဝဲ, ပတံၤဖိသကိးဖိလၢကီၢ်ချၢသ့ၣ်တဖၣ် ကထံၣ်ဘၣ်ဝဲဒၣ် ပသိၣ်ဒူသ့ၣ်တဖၣ်အံၤန့ၣ် ဘၣ်တၢ်မၤန့ၢ်အီၤ လၢလၢပှဲၤပှဲၤဃံဃံလၤလၤ ကြၢးဒီး အနီၢ်ကစၢ်ဒၣ်ဝဲ တၢ်ဟ့ၣ်လီၤကွံာ်အသးသမူအဂီၢ်န့ၣ်လီၤ. ဘၣ်ဆၣ်သနာ်က့ တၢ်ဂီၤမူလၢယဖိးလီၤသ့ၣ်တဖၣ်န့ၣ်ဒီး အဝဲဒၣ်ပှၤမၢယထုးသံကွံာ်, ယကဒုးကနၣ်ဘၣ်ပှၤတံၤသကိးသ့ၣ်တဖၣ်တၢ်ကလုၢ်တစဲးဖိ လီၤ အဝဲယကိးနဘၣ်လၢဖီၣ်တချုးဘၣ်န့ၣ် အဝဲ ပှၤတဲကျဲမုၢ်ကမီၤ တဲဝံသးစူၤလီၤန့ၣ်ကီး လၢပလဲၤခူၣ်လီၤပှၤ ထူၣ်စံတခါအံၤ တဲဝံသးစူၤ မ့ၢ်နၢ်ဟူတၢ်ကလုၢ်ထုးလီၤက့ၤမီၤ တဲထုးလီၤက့ၤ ထုးလီၤခဲအံၤလီၤ တဲဝဲ မ့ၢ်နၢ်ဟူလဲၣ် ထုးလီၤခဲအံၤလီၤ တဲဝဲဒၣ် တၢ်တခါန့ၣ် မ့ၢ်ဖျဲးန့ၣ်ကီး ကနၣ်ပျၢ်ဒီး အဝဲယကိးနဘၣ်လၢဖီၣ်တချုးဘၣ်န့ၣ် အဝဲ ပှၤတဲကျဲမုၢ်ကမီၤ တဲဝံသးစူၤထုးလီၤန့ၣ်ကီး လၢပလဲၤခူၣ်လီၤပှၤ ထူၣ်စံတခါအံၤ တဲဝံသးစူၤ မ့ၢ်နၢ်ဟူတၢ်ကလုၢ်ထုးလီၤက့ၤမီၤ တဲထုးလီၤက့ၤ ထုးလီၤခဲအံၤလီၤ တဲဝဲ မ့ၢ်နၢ်ဟူလဲၣ် အဃိန့ၣ် ဒ်သိးလၢယတဲန့ၣ်လီၤ. ပမၤတၢ်န့ၣ်ဒီး အနီၢ်ကီၢ်န့ၣ်ဒုး ယဆိကမိၣ်သးလၢ မ့ၢ်အလဲၤကမၣ် အလဲၤဘၣ်ဒိဘၣ်ထံး မတၤဒုတကွဲးန့ၣ်ဒုး ယတဲတဘၣ်ဘၣ်. အပတီၢ်တုၤလၢ ပှၤမၢယထုးကွံာ် ခဲခါအံၤနီၢ်ဆိလီၤ တဲဝဲဒၣ်. အဃိသတးဒ်သိးယတဲန့ၣ်လီၤ. တၢ်လၢပှၤမံၤလၢ Daniel န့ၣ် လဲၤဃုန့ၢ်ပှၤသုးဖိအကျိာ်ဒီးတၢ်ကမၣ်, လဲၤဘိၣ်န့ၢ်ပှၤသုးဖိမ့ၤဒီးတၢ်ကမၣ်, ပှ့ၤန့ၢ်ပှၤသုးဖိတၢ်ဆၢထံမိၤထူမိၤကွၢ်ဒီးတၢ်ကမၣ်, ပျၢ်လီၤတၢ်ကစီၣ်ဘၣ်ဃးဒီးတၢ်ဒုးတၢ်ယၤဒီးတၢ်ကမၣ်, ဖိးလီၤဘၣ်ဃးဒီး ပှၤမၤလၤကပီၤပှၤလဲၤခူၣ်လီၤပှၤသုးဖိဒီးကဲထီၣ်ကဒီးလၢတၢ်ကမၣ်လီၤဒီးတၢ်အံၤမ့ၢ် ယတၢ်အိၣ်မူအံၤမ့ၢ်အဂ့ၤဝါအိၣ်တ့ၢ်တကဲးတကး အပတီၢ်န့ၣ် တုၤလၢပှၤတဲယၤလၢ ပပှၤသုးဖိန့ၣ် ပလုၢ်အီၣ်သ့လီၤ. တလိၣ်အဝဲဟဲမၤစူၤဘၣ်. တၢ်ကတိၤဒ်န့ၣ်န့ၣ် ယနၢ်ဟူစ့ၢ်ကီး. ဝံၤဘျီန့ၣ် လဲၤခူၣ်လီၤပှၤသံန့ၣ် ပှၤတဲယၤပတီၢ်တုၤလၢ လဲၤပျးပယီၤ target တဲဝဲဒၣ်. ယကပျးကွၢ်သုထဲအ GPS အံၤ ယကပျးသုအိၣ်ခိးထံဖိ ယကပျးသုလၢ GPS အံၤ GPS နီၤ, လၢ အဝဲတၢ်လီၢ်တၢ်ကျဲလၢယလဲၤဟ့ၣ်လီၤတၢ်ဖံးစၢၤမၤစၢၤသ့ၣ်တဖၣ်န့ၣ်, โรงเรียนบ้านหนองบัว အံၤ နူၤဘိအကၠိ, အံၤန့ၣ် ကျ့ၣ်ဖိကျိ လၢကညီကီၢ်တကပၤ, အံၤ သုးရ့ၣ် 22 န့ၣ် လၢ GPS ပူၤန့ၣ် ဖျါလီၤဆိလၢသုးရ့ၣ် 22 ဒ်န့ၣ်, နလိၣ်တဲဝဲလဲၣ်အံၤ, ပယီၤထံၣ်လၢကၠီလံ နလိၣ်တဲပှၤကညီထံၣ်ဘၣ် တလိၣ်တဲယလဲၤပျး target ဘၣ်အံၤ, အံၤ မဲၢ်ဖျူအကၠိအံၤ ဖျါဖဲလၢကၠီလီၤ, အံၤ ထံဘါထၣ် မတၤဒ်လီၤအံၤ နနကွၢ်ကွၢ်လၢဒၣ်အံၤ ဖျါလၢာ်လီၤအံၤ န့ၣ် ကျူကဲထၣ်, နထံၣ်ဧါ နဟဲက့ၤကဒါလၢကဲအံၤ จุดชมวิวแม่เมย မတၤလီၤ ท่าแม่สะหลีด แม่สะหลีดน้อย နကွၢ်ကွၢ်မးအံၤ ဖျါလၢာ်ကၠီလီၤန့ၣ်အံၤ, အံၤ ဖဲဆံ မတၤဒ်လဲၣ် ဖျါလၢာ်လီၤအံၤန့ၣ်အံၤ, ယတဲနၤ နတလိၣ်တဲဆူးတဲဆါလိာ်သးပတီၢ်တုၤလၢန့ၣ်ဘၣ်, နီၢ်အံၤ ယပျးသုအံၤ အစှၤကတၢၢ်လီၤအံၤန့ၣ်အံၤ, လၢကွဲးနီၣ်ဆိလၢပှၤကညီကျိာ်နီၣ်ဆိအံၤ, အံၤန့ၣ်အံၤ ယအိးထီၣ်ကးသုလၢ GPS အံၤ, ဖျါလၢာ်ကၠီလီၤ, မၤတဘၣ်ဘၣ်, ပှၤမ့ၢ်ယထူးသံကွံာ်ဒီး ယကထူးသံကွံာ်လီၤ ယဆိကမိၣ်သး, မ့ၢ်ကဲထီၣ်တၢ်သူၣ်ဘၣ်ဒိတၢ်သးဘၣ်ထံး, မ့ၢ်ဒုးလီၤပှီၢ်ကီၢ်သူလ့ၤခီဖျိလၢယဃိဒီး ယကထူးကွံာ်ဒၣ်ဝဲ, တဘၣ်တၢ်နီတမံၤဘၣ်, ဒုးသ့ၣ်ညါတံၤဖိသကိးဖိထဲထဲအံၤလီၤ. တၢ်ဘျုး အနီၢ်ကီၢ်လၢယတမ့ၢ်ပှၤလၢ အသုးက့ပဝးကကါအံၤဘၣ်. နၤလၢဂ့ၤ.